မံၤလၢဂ့ၤ, မံၤလၢဂ့ၤ. ခဲန့ၣ် ပဟဲဟးလိာ်ကွဲနီၤ, ပဟဲစဘျုးဂၤ, ပဟဲလွံၢ်ဂၤလီၤ. ပကဟဲဖဲလဲၣ် တၢ်ခဲပကိးလၢတၢ်လဲၣ် တၢ်လီၢ်တီၤ สามกษัตริย์ สามกษัตริย์နီၤ. OK, လဲၤ ပကလဲၤနုာ်စ့ၢ်ကီး လဲၤကွၢ်ဒီးစ့ၢ်ကီးတၢ်လၢတၢ်ပူၤနီၤ. နကွၢ်ပတ့ထီၣ်အဂီၢ်န့ၣ်, ပတ့ထီၣ်အဂီၢ်လၢန့ၣ်နီၤ. ဒီးပဟဲဃီၤတုၤလၢတၢ်ပူၤန့ၣ် ကအိၣ်ဖဲနီၤ, register ဖဲနီၤ, အကဲစီၤ, ไม่ใช่เนาะ အကဲစီၤ, ဘၣ်ပှ့ၤဘၣ်နီၤ, ပှ့ၤဘၣ်ဖဲနီၤ. အံၤ ဖိသၣ်န့ၣ် 20, ဖိသၣ် 10 လီၤ, ဖိသၣ် 10, ဖိသၣ်ပှၢ်န့ၣ် 20 လီၤနီၤ. ဘၣ်ဆၣ်မ့ၢ်ကဲစီၤလၢကီၢ်လၤဝါန့ၣ် ပဒိးကဲအီၤ 90, ဖိသၣ် 40 နီၤ. OK, พร้อมยัง မ့ၢ်ပဟဲထီၣ်လၢ ชั้นสอง ပကလဲၤကွၢ်ဒီးနီၤလဲၣ်. န့ၣ် အံၤ เชิญ ถ่ายแล้ว นู่น ไป เข้าไป ပကဟဲကွၢ်ဒီး แกะสลัก สวยมาก အကဲစ့ၢ်နီၤ, မၤဝဲလၢစ့ၢ် ใช่ไหม น่าจะเป็นไม้หรือว่าปูนเนาะ อ๋อ เป็นไม้ အကဲစ့ၢ် အကမ့ၢ်ပကနၣ်လီၤ ใช่ไหม ใช่ ต้องกดปุ่มข้างๆ อ่ะ อันนี้หรือเปล่า OK, ခါန့ၣ် တချုးဒံးလၢကဟဲကဲထီၣ်စးလၢ ကဟဲကဲထီၣ်ဝ့ၢ်ကံၢ်မဲနီၤ, ပကဟဲကွၢ်ဒီးတၢ်တခါအံၤနီၤ. အံၤခါန့ၣ် အကဲလၢခီနီၤ, တဲအကဲ ภาชนะดินเผา န့ၣ် အကဲစီလၢခီဟီၣ်ခိၣ်န့ၣ်မး, အတဲဝဲဒၣ်ခဲန့ၣ် အတိၢ်ကိးဝဲလၢ ပှၤစူၢ်အပူၤန့ၣ်နီၤ, หลุมฝังศพ န့ၣ် န့ၣ်နီၤ, အတိၢ်ကိးဝဲလၢပှၤကညီလၢပှၤခူၣ်လီၤပှၤစူၢ်အပူၤန့ၣ် အပာ်ဖှိၣ်အသးဖးအါနီၤ, လၢခီကျဲ အရၣ်နီၤ, ပာ်ဖှိၣ်အသးပှဲၤထါဖဲန့ၣ် အတိၢ်ကိးဝဲဒၣ်, ဒုးဟဲကွၢ်ပှၤလၢတၢ်နံၤညါနီၤ, ဒ်သိးပှၤကညီလၢပျၢၤန့ၣ် အခူၣ်လီၤတၢ်န့ၣ် အခူၣ်လီၤတံၢ်ဝဲဒၣ်လၢတၢ်လၢခီဂၤန့ၣ်, ကမၤသးစီတၢ်ကျဲနီၤ, ကဲစီ แผนที่ န့ၣ်နီၤ, ပှၤန့ၣ်အိၣ်ဖဲတီၤလၢ ลำปาง န့ၣ်အိၣ်ဖဲနီၤ, ลำปาง ห้ามจับมือ အကဲ ลำปาง န့ၣ်အိၣ်ဖဲနီၤ, เชียงใหม่ อยู่ไหนอะ อ๋อ เชียงใหม่ အိၣ်ဖဲတၢ်ပူၤဟဲ อันนี้ดอยสุเทพ ลำพูน မ့ၢ်ယၤန့ၣ် ကအိၣ်ဖဲတီၤလၢန့ၣ် ယဟံၣ်န့ၣ်ကအိၣ်လၢ ดอยอินทนนท์ နီၤ, ดอยอินทนนท์ ဖဲန့ၣ် ယဟံၣ်န့ၣ်ကအိၣ်လၢ တမ့ၢ်ကက့ၤလီၤလၢပာ်လဲၣ် ไปทางนี้ไง ไปทางแม่ฮ่องสอน อ๋อ ไปทางนี้เหรอ แม่ฮ่องสอนอยู่ไหนอะ เชียงดาว เชียงดาวไม่ขึ้นไปแล้ว บ้านเราอะ มันต้องลงมาที่นี่ ที่นี่ฝั่งเนี้ย มันจะอยู่เนี่ย ไม่อยู่ในแผนที่ประเทศไทย อ๋อ မ့ၢ်ကပှၤဟံၣ်န့ၣ်လၢ แผนที่ประเทศไทย ပူၤန့ၣ် တအိၣ်ဒံးနီၤ, မ့ၢ် OK မ့ၢ်စိန့ၣ် အကဲ แบบ အကွဲးလီၤဝဲ ป้าย နီၤ, สร้างบ้านแต่งเมือง နီၤ, ကဲဘၣ်ဃးဒီး တၢ်တ့ထီၣ်ဟံၣ်ဃီလၢပျၢၤန့ၣ်နီၤ. ကံၢ်မဲန့ၣ်လဲၣ်, อันนี้เชียงใหม่ไง ที่กำแพงไง แผนที่ တၢ်တ့ထီၣ်ဟံၣ်ဃီ လၢညါ เจดีย์หลวง မ့ၢ်ခါန့ၣ် အကဲဟံၣ်ဒၢလၢပှၤတ့ထီၣ်အကျါန့ၣ်နီၤ, မၤလီၤဝဲ แผนที่คร่าวๆ จะประมาณนี้ OK ခါန့ၣ် အကဲစီအမၤဘူးဒီးနီၤ, ကိးဝဲလၢ พิธีชะตาเมือง နီၤ, พิธีชะตาเมือง န့ၣ်ဒီး အကဲစီအတၢ်စူၢ်တၢ်နာ်လၢပှၤကညီလၢညါန့ၣ်နီၤ, ကဲထီၣ်အတၢ်စူၢ်တၢ်နာ်လၢဝဲ ဒ်သိးလၢ ပကိးဝဲဒၣ် ดวงชะตา န့ၣ်နီၤမး, စီလၢ အဘၣ်တူၢ် အဘၣ်တူၢ်န့ၣ်မး, အမၤဝဲစီ အမၤ พิธี န့ၣ် စီလၢ ชะตา ဒ်သိးလၢ ဟံၣ်ဃီကဂ့ၤထီၣ်နီၤ န့ၣ်မး, တဘျီဘျီန့ၣ် စီတၢ်စူၢ်တၢ်နာ်လၢညါန့ၣ်မး, ဘၣ်မၤ พิธี ခါန့ၣ် พิธี ခါန့ၣ် အမၤဝဲဖဲကိးမုၢ်နံၤဒဲး ဖဲကိးမုၢ်နံၤဖးနီၤ, ဖဲ เดือน 9 อ่ะ เพราะว่าเดือนกรกฎาคม အကမၤဝဲဖဲ September နီၤ, September န့ၣ် ကီမးလၢ 9 လါဘၣ်နီၤ, 9 လါ เดือน 9 နီၤ, ทุกเดือน 9 เดือน 9 เหนือ အကမၤ พิธี အကဲ အကဲ เครื่องแต่งกาย နီၤ, အကဲစီၤပၤတလဲ တၢ်ဃၢတၢ်ဃီနီၤ, တၢ်ဃၢတၢ်ဃီလၢ ကံၢ်မဲပူၤလၢအစူၢ်ဝဲလၢပျၢၤလၢညါန့ၣ် ပမၤစဲးစဲးနီၤ, အကအိၣ် ဘၣ်ဆၣ်ပှၤလၢပအိၣ် เชียงใหม่ န့ၣ် ပအိၣ်စဘျုးကလုာ်နီၤ, ဘၣ်တဲအိၣ်လၢပၣ်ခိၣ်ပၣ်ကညီ စိစိဒိၣ်စိ အိၣ်စဘျုးကနီၤ, ဘၣ်ဆၣ်တၢ်ဃၢတၢ်ဃီလၢညါန့ၣ် ကမၤ ประมาณนี้ နီၤ. အိ အခါန့ၣ် အကဲကဲစီၤလၢ ပှၤလၢညါန့ၣ် ဘၣ်စူၢ်အီၤ ကစ့နီၤ, ကစ့အကိးဝဲလၢ วัวตากน้ำ တၢ်နီၤ, ဆိကမိၣ်ကအိၣ်ဒီး တၢ်တီက့နီၤ, အကဲစီၤပှၤကညီလၢညါန့ၣ် အဆါအီၤဒီးမ့ၢ်အဆါအီၤဒီးန့ၣ် အ ขนส่ง ဝဲန့ၣ် ပတဲ စူၢ်လၢကစ့ကဆီ ကစ့ဒီးတၢ်တီနီၤ, လၢစီၤလၢ တၢ်လၢအဟဲဆါဝဲလၢညါန့ၣ် အဆါလၢစးနီၤ, ကဲစီၤ พ่อค้า န့ၣ် ဆါလၢစးတၢ်ဒီး แลกสินค้า နီၤ, လၢညါဆါစီၤ အကိးတၢ်လဲၣ် အကွဲးလီၤဝဲနီၤ, ကွဲးလီၤဝဲစီၤ အံစၢ်မ့ၢ်ဂ့ၤ ညၣ်ဖိဃ့နီၤ, တၢ်ဃၢတၢ်ဃီ တၢ်န့ၣ်နီၤ, ไม้ขีดไฟ เทียน ด้าย น้ำมันก๊าซ နီၤ, ဒီးဟဲဆါလၢညါန့ၣ်ဟဲ အန့ၣ်ပၢ်ဟဲဆှၢတမ့ၢ်ဖဲဆှၢဒီးဟဲလဲၣ်လၢစးအု ဟဲဆါဝဲတၢ်ခါအံၤ တၢ်ခါအံၤ တၢ်ခါအံၤန့ၣ်နီၤ, သုတဲတပီစ့ဒီး လဲၤကွၢ်လၢခါ မ့ၢ်ခါန့ၣ်ဆှၢတၢ်ဃၢတၢ်ဃီလၢထံကျါမး ပတဲစီၤမုၢ်ခီၣ်ခါန့ၣ်နီၤ, မ့ၢ်ခါန့ၣ်ဆှၢဝဲလၢ ကစ့ စးလၢတၢ်ဖီခိၣ်နီၤ, တမ့ၢ်လၢထံကျါနီၤ, ในบก တဲခါ น้ำ ခါလၢထံနီၤ, ဆှၢတၢ်ဃၢတၢ်ဃီ အခါန့ၣ် အကဲစီၤပၤမၤစ့မၤဝၤနီၤ လၢကဆီနီၤ, လၢညါန့ၣ်ဒုး ကဆီန့ၣ်ဘၣ်မၤစၢၤတၢ်လီၤနီၤ, မၤစ့မၤဝၤ လွံၢ်အီၤလၢစုဒ့လီၤနီၤ, ကနၤန့ၣ်နီၤ, နုာ်ကွၢ်ဒီးမး ခါန့ၣ်ပပၢၢ်လၢ ของดีเมืองเชียงใหม่ နီၤ, တၢ်ဂ့ၤတၢ်ဝါလၢအိၣ်လၢကံၢ်မဲပူၤနီၤ, ကဲနီၤအံၤ ခိၣ်ခုၣ်နီၤ, ခါန့ၣ်ကဲတၢ်လဲၣ်နီၤ, ขันดอก နီၤ, တၢ်လၢပတ့လီၤတၢ်န့ၣ်နီၤ, ပူၤန့ၣ်နီၤ, ไหนตรงไหนมันมีเยอะแยะเลยวัดเนาะ လၢကံၢ်မဲပူၤနီၤ, ဒီပုၢ်ဝဲၢ်မိၢ်လၢထံချၢကီၢ်ချၢဘၣ်ဆူညါ, အခါန့ၣ်ထါနံၣ်နီၤ, နံၣ်ဆ့ ပထ့တၢ် အကဲ สมบัติ နီၤ, အခါန့ၣ်ဖီၣ်ဝဲနီၤ, အဖီၣ်တၢ်ဂၤနီၤ, ယတဲဘၣ်ယၤနီၤ, ဒီပုၢ်ဝဲၢ်အံၤ လၢထါမ့ၢ်ဝံၤနီၤ, အခါနံၣ်နီၤ, အခါန့ၣ်ကဲ ผ้าไหมสันกำแพง နီၤ, ผ้าไหมสันกำแพง အခါန့ၣ်လီၤ စလၢ ผ้าสิ้นตีนจก လီၤနီၤ, เออ ใช่ ผ้าสิ้นตีนจก อำเภอแม่แจ่ม လီၤ, လၢယၤကအိၣ်ဘၣ်န့ၣ်လီၤနီၤ, ခါပှၤမၤဘုမၤဟု, အခါန့ၣ်ကဲစီၤပတ့ထီၣ်လၢပခိၣ်ဆူၣ်နီၤ, ပကိးဝဲလၢ ปิ่นทองเหลือง แม่แจ่ม နီၤ, ကဲဃီၤလၢတၢ်လၢ แม่แจ่ม တပၤန့ၣ်နီၤ, ကွၢ်ဒီးပြဘၣ်တကဲတမှဲနီၤ, ကွၢ် แกะสลักไม้ လဲၤလၢကဃၢတီလီၤ. ပကဲထီၣ်ဒီးလၢထးခီတီၤတတီၤနီၤ, လဲၤထီၣ်ဒီးလၢထးခီတီၤ, เร็ว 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 ခဲန့ၣ် ပကဲကွၢ်လၢ เจ้าหลวงเชียงใหม่ နီၤ, ယတဲလၢပှၤကညီတဘၣ်နီၤ, ဒီပုၢ်ဝဲၢ်ကဲ เจ้าหลวงเชียงใหม่ နီၤ, ဒီပုၢ်ဝဲၢ်မ့ၢ်စံးညါဂၤတဲနီၤ, ပကဲဒုးကွၢ်နၤဂီၤတဂၤတဂၤနီၤ, ကဲစီၤတၢ်ခိၣ်တၢ်နၢ်တန့ၣ်နီၤ, လၢကံၢ်မဲပူၤန့ၣ်တဂၤဘၣ်တဂၤနီၤ. เจ้าหลวง န့ၣ် အမ့ၢ်ဆၢက ပစီၤပတဲ တမ့ၢ်စီၤပၤဘၣ်, เจ้าหลวง เจ้าหลวง န့ၣ် တမ့ၢ်စီၤပၤနီၤ, ဒီပုၢ်ဝဲၢ် တဲလၢပှၤကညီတလဲၣ်နီၤ, ကဲစီၤပတဲလၢတၢ်ခိၣ်တၢ်နၢ်ကျါန့ၣ်နီၤ, တသ့ၣ်ညါ မ့ၢ်သ့ၣ်ညါန့ၣ် comment หน่อยค่ะ တၢ်ခဲန့ၣ် งาช้างของเจ้าหลวง နီၤ, ကဆီမဲ တၢ်ကျဲအကဆီမဲနီၤ, ခဲခဲန့ၣ် ပကဟဲကွၢ်ဒီးနၤ တၢ်အိၣ်တၢ်ဆိးလၢ ริมฝั่งแม่น้ำปิง နီၤ, တၢ်အိၣ်တၢ်ဆိးလၢ แม่น้ำปิง နီၤ, ထံကျိပ့ၤန့ၣ် အကဖီၣ်ကပၤနီၤ, မ့ၢ်လၢ ပှၤကညီကံၢ်မဲလၢညါန့ၣ် အိၣ်လၢ แม่น้ำปิง အကဖီၣ်ကပၤကဲန့ၣ်နီၤ, ကမၤစၢၤန့ၣ်နီၤ, တ့ထီၣ်ဝဲအဂီၢ်နီၤ, မၤစ့မၤဝၤနီၤ, မၤကဆီ မၤဆါ ပတဲလဲၣ် လၢညါန့ၣ် ကဆီန့ၣ်မၤတၢ်နးနီၤ, ယဆိကမိၣ် အံၤ အိၣ်ထဲကဆီဒီးကဆီမၤစ့မၤ အိၣ်ဒီးကတၢၢ်ကဆီ ကဆီန့ၣ်မၤစ့မၤဝၤလီၤနီၤ, လၢညါဒီးယဆိကမိၣ်ကစူၢ်အီၤကဆီအါတကဲနီၤ. ဝံၤလၢခဲအံၤဘျီဒီး တ့ထီၣ်က့ၤထံဒၢဖးဒံၣ်ဒၢဖးဒိၣ်နီၤ, ခါန့ၣ်ကဲဝါ ယကတဲက့ၤနၤဒီပုၢ်ဝဲၢ် ခဲန့ၣ် เชียงใหม่คริสเตียนနီၤ ကဲကၠိဒၣ်ဝဲနီၤ ယမၤလိတၢ် ကၢ်ဒီးဖဲန့ၣ် ဖဲ ม.1 ม.1 တုၤလၢ ม.6 နီၤ ကဲโรงเรียน ပကိးလၢโรงเรียนเชียงใหม่คริสเตียนနီၤ မ့ၢ်ခါန့ၣ် အကဲ ประเพณี 12 เดือนနီၤ 12 เดือนန့ၣ် ကၢ်ဒီးလၢမကရါတုၤလၢထၣ်ဝါန့ၣ်နီၤ 12 လါန့ၣ် အအိၣ်ဒီးဒီးတၢ်တလဲၤ ပကိးလၢတၢ်လဲၤ ประเพณีန့ၣ် ပကိးလၢတၢ်လဲၤနီၤ တၢ် တလါတလါန့ၣ် အကဲစီ กิจกรรม กิจกรรม အိၣ်ဒၣ်ဝဲတကးတကးနီၤ လၢတုၤလါ พฤศจิกา ธันวา ဝဲဖးနီၤနီၤ အိၣ်ကီမးလါဖးနီၤ တခါန့ၣ် ပမ့ၢ်တဲတၢ်ညါန့ၣ် တကတၢၢ်နီၤ ဒီပုၢ်ဝဲၢ် နဘၣ်ဟဲကွၢ်ဒီးနီၤ တဘျီဘျီန့ၣ် ပတသ့ၣ်ညါခဲလၢာ်ခဲဆ့နီၤ ပဘၣ်ဟဲကွၢ်ဒီးဟဲဖးန့ၣ် နကသ့ၣ်ညါအါထီၣ်နီၤ တခါန့ၣ်ဒီး ဘူးဒီးလၢပမၤဆံၣ်မၤဃုအတၢ်လီၤနီၤ တခါ မုၢ်ဒိၣ်မးလီၤ မၤဆံၣ်နီၤ ပမၤဖဲနီၤ ပကိးလၢပှၤကညီပမၤဖဲနီၤ မ့ၢ်ကၠိန့ၣ် ပကိးလၢဖဲနီၤ ဖဲ လၢ รัชกาลที่ 9 สโลวันနီၤ ပှၤပက့ၤမၤဆံၣ်န့ၣ် ပထးလါဒ်သိးကီမးနံၤဒံးလီၤနီၤ ဒီပုၢ်ဝဲၢ် က့ၤမၤစၢၤပမိၢ်ပပၢ်မၤဆံၣ်န့ၣ် ထးလါထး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 အံၤ ဘၣ်ဒ်သိးပဆီလီၤစးဒ့ ဃ့န့ၣ်စ့တတီၤလီၤ တၢ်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  မုၢ်ဒိၣ်မးလီၤ ကဟဲတုၤလံ ပဟဲတုၤလၢတၢ်လီၢ် คนบนดอย ဒ်သိးပှၤလီၤနီၤ คนบนดอย คนบนดอย โอเค အတဲဝဲ คนบนดอย န့ၣ် ပကလဲၤကွၢ်ဒီးပှၤမၤစၢၤလဲၣ်နီၤ ဒ်သိး ကွၢ် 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 လၢထံလၢကစၢၢ်တၢ် ကစၢၢ်ခိၣ်ဘၣ်န့ၣ် တၢ်ဂဲၤလိာ်ကံၤလိာ်ကွဲ ပှၤကညီလၢကစၢၢ်ခိၣ်ဘၣ်န့ၣ် အခါတၢ်လၢ တၢ်ဂဲၤလိာ်ကွဲစီၤအါခါနီၤ အဂဲၤလိာ်ကွဲအဂဲၤဆံၣ်န့ၣ် တဂၤဒၢလီၤ ထနဖးဒၢ နစံယၤနၤတဲ အံၤ ဒၢလၢပှၤကညီတၢ်နီၤ ခါအါခါ အံၤဂၤတဂၤလီၤနီၤ ပှၤကညီဖျဲးပာ်လဲၣ်နီၤ ပှၤကညီန့ၣ်ဒုး ထးတၢ်လီၤနီၤ ထးတၢ်လၢ ထးတၢ်လၢစီၤဒ့န့ၣ်နီၤ ဆူလၢစီၤဒ့ လၢအံၤ ထၢဆ့ ကရံခီယီ စဘျုးကနီၤ ပှၤကညီဝဲ ဖဲလဲၣ် ဆ့ ဆ့ဝဲန့ၣ်ဂ့ၤရၣ် နီၤ ဖဲလဲၣ် ပှၤကညီမ့ၢ်အီၣ်ခိၣ်န့ၣ် ဖါတံၢ်ကတဲဝဲတၢ်လၢမ့ၢ်အီၣ်ကျိနီၤ နူအ့ၣ်တဲဝဲနီၤ အကဲနီၣ်တၢ်လၢဝၤန့ၣ် စ့ မ့ၢ်တၢ်ပူၤခဲန့ၣ် အကဲစီၤ ပှၤကညီလၢအိၣ်လၢ ในเมืองနီၤ လၢဝ့ၢ်ပူၤအတၢ်ဖံးအီၣ်မၤအီၣ်နီၤ ပကဟဲကွၢ်ဒီးစ့ၢ်ကီးလၢညါနီၤ အတၢ်အိၣ်မူအိၣ်ထွဲခါန့ၣ် missionary နီၤ missionary န့ၣ် တဲကစၢ်ယွၤကလုၢ်ကထါန့ၣ် ဆှၢလီၤဝဲန့ၣ် လၢပျၢၤပျၢၤလံလီၤ ဒ်သိးပသ့ၣ်ညါန့ၣ်လီၤနီၤအံၤ missionary နီၤ ခဲန့ၣ် တၢ်ဖံးတၢ်မၤ 410 ဂၤအံၤ လံာ်စီဆှံ missionary လၢညါဒီး လီၢ်စၢ်ဂ့ၤ ဒ်လီၤလီၤလီၤနီၤ ကဲစီၤလၢ အမၤ India လၢညါဟဲဆါတၢ်က့ညါ India လၢညါဟဲဆါတၢ်က့ၤဘူၣ်က့ၤညါနီၤ တၢ်က့ၤညါကလဲၤစီၤမ့ၢ်ကၠိမိၢ်ထါဝဲကျဲန့ၣ် ကျါဃီလီၤ ထါဝဲ တၢ်ကဲတၢ်ကခံတကဲနီၤ တခါန့ၣ် ဘၣ်ဃးလၢမၤ မၤလၢတလၢခီ ဖီၣ်လၢတလၢခီ ပှၤစိာ်မးလၢပှၤအိၣ်လူၤထံ ပှၤဘျုးမီထံဂၤန့ၣ်နီၤ တၢ်ဖံးတၢ်မၤဒၣ်ဝဲလၢညါနီၤ ပှၤကညီလၢညါန့ၣ် အတၢ်မၤဒ်သိးနီၤ နကွၢ်အံၤခါကဲဒီး ပှၤမ့ၢ်တဲလၢပှၤကညီလၢပှၤကိးလၢဆဲးနီၤ ဆဲး ဆဲးလၢပှၤဆါအီၤတၢ် တဲပှၤရၣ်လၢပှၤဆါအီၤလၢညါနီၤ ဆါအီၤ ယဖုက့လၢညါန့ၣ် စးဆါအီၤ Ovaltine န့ၣ် ယကနၣ်ကမၣ်စ့ၢ်ကီးနီၤ Ovaltine မ့ၢ် Ovaltine နၤကီးလၢညါန့ၣ် အဆါ Ovaltine တကဲအီၤတကဲအီၤနီၤ တကဲအီၤစဲးဘၣ် ခီတကဲအီၤတဆံဃီနီၤ ပျဲၢ်နၤ ခရဲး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  ဆါနၤနီၤ Ovaltine နၤ Ovaltine အခါကဲ คนจีน နီၤ အခါန့ၣ်ကဲတရူးနီၤ မ့ၢ်ပှၤကညီဆါအီၤလၢကျဲန့ၣ် ကဲလၢတရူးတဲဝဲ မ့ၢ်ခါန့ၣ်ဖီၣ်ဒၣ်လီၤနီၤ ဖီၣ်စၢၤပၢ ဖီၣ်နီၤဒၢ အါမံၤအါစၢ် မ့ၢ်ခါမး အခါန့ၣ်အဆါဒၣ်ဆွဲတၢ်ဆွဲလါက့နီၤ ဆါမီၢ်ထူတၢ်စဘျုးစၢ်လီၤနီၤ စိဘိနီၤ စိဘိထံ แปรงสีฟัน แปรงฟัน ခါကကဲစီၤ ร้านขายของชำ ကန့ၣ်ကနီၤ ဆိကမိၣ် ဝဲဒၣ်ခဲ ဝံသးစူၤနီၤ တပီထံၣ်တၢ်ခဲတၢ်ခံကျါ တၢ်ပူၤခဲမး အခါန့ၣ် ဆါစီၤပှၤတၢၢ်ပှၤထ့ဒီးတၢ်နီၤ အခါန့ၣ် ပှၤထ့တၢ်လၢဝၤန့ၣ် စီၤလၢဝၤ မ့ၢ်ခါန့ၣ် လၢအဒၢခါလၢ်န့ၣ် စီၤမၤစီၤဒၢနီၤ ဒၢလၢပျၢၤန့ၣ် စီၤယီၤဒီပုၢ်ဝဲၢ်, ဝ့ၢ်အဒၢခါလၢ်န့ၣ် ကဲစီၤ တ့လီၤစ့တၢစ့မုၢ်နီၤ စ့တၢစ့မုၢ်စီၤလၢ အက ဟီၣ်တၢ်ဒ်စီၤပအိၣ်လၢကၠိခိၣ်န့ၣ်လီၤနီၤ ပကအိၣ်ကၠိခိၣ်န့ၣ် ပဖးဒ်စ့မုၢ်ဒံးနီၤ ပဆှၢဒ်စ့မုၢ် တနီၤဒ်နီၤ ခဲခဲန့ၣ် ဝံၤဒီးအမၤလီၤတၢ်ဒ်စီၤ အမၢကွံပြၢတၢ် အတၢ်လုၢ်ကွံလၢကွဲးလၢညါန့ၣ်မ့ၢ်နီၤ မၢကွံပြၢတၢ် ကွံပြၢတၢ် လၢယၤကၠိဖိစၢ်န့ၣ် ဒုးကွံပြၢတၢ်န့ၣ် ဒုးပကွၢ်ဒီးဘၣ်ဒံးကၠီ မ့ၢ်ကခဲခဲန့ၣ် ယတထံၣ်အလၢၤဘၣ်. OK ပကလဲၤဒီးလၢကဃၢတီ လၢပှၤပဒၢးကဖုအဒၢးလၢညါန့ၣ် ဒီပုၢ်ဝဲၢ် စတဲနၤ အလီၤဂာ်ဒၢးဖျ့က့ ထံဒၢးန့ၣ် ထံတလီၢ်စဲး ပမ့ၢ်ပၢၢ်ထီၣ်န့ၣ်နီၤ ထံတလီၢ်စဲးန့ၣ်အံၤ အကဲစီၤထံစဲး ဝံၤမးပိာ်လၢပဘၣ်ကွၢ်ထံန့ၣ်တခါယၤအံၤ ပကွၢ်လီၤထံန့ၣ် လၢညါန့ၣ် ကတိၢ်န့ၢ်မံၤမး ကဖုဒၣ်စဲးခါန့ၣ် ပဖးထံ ဖးထံလၢဟီၣ်ခိၣ်ဒၢး ပဒၢးလၢညါန့ၣ် လီၤဂာ်စဲးမး လၢညါကၠီန့ၣ်မူအိၣ်ဖံဒၢးဖျ့န့ၣ် ဟီၣ်ဖျ့န့ၣ် ပှၤအိၣ်ဟီၣ်ခဲ တၢ်ပျီခဲအိၣ်ဒံး အံၤ တၢ်ပျီခဲအိၣ်ဒံး คือแบบ မ့ၢ်တိရဲခိၣ်န့ၣ် ကဘၣ်ဟူးဃ့ဒ်သိးတၢ်ခဲအံၤနီၤ မ့ၢ်ထံဒၢးခဲအိၣ်ဖံး မ့ၢ်ခိၣ်လိၤန့ၣ်အိၣ်ဒီးဖံးအံၤ မး တခါန့ၣ် တၢ်လီၤဂာ်ဂ့ၤတဂ့ၤဒံးဒီပုၢ်ဝဲၢ် ကဖုအဒၢးလၢညါန့ၣ် လီၤဂာ်ဒၢးခဲကဲ အံၤခါန့ၣ်စီၤဘၣ် ပညီမ့ၢ်ဟဲဟးအိၣ်န့ၣ်ဒီး ဖးလီၤစ့တၢစ့ဘ့ၣ် မီၢ်တၢ်မီၢ်ထူဖဲညါမး ပဟဲအိၣ်စ့ၢ်ကီးပြီ ခဲအံၤ တၢ်မုၢ်တမုၢ်တမုၢ် ပမ့ၢ်ဟဲကိးပခဲစဲးမး အကဲစီၤဒၢးမးဒၢး လဲၤခိးလၢတၢ်ဂ့ၢ် ပတၢ်ဂ့ၢ်အလီၢ်လၢညါန့ၣ် မ့ၢ်ကခါ ပကဒုးကွၢ်နၤနီၤ ခါကဲ ห้องนอน နီၤ ห้องนอน စီၤလီၢ်မံပူၤနီၤ လီၢ်မံပူၤ အလီၢ်မံမုၢ်ကဲနီၤ လီၢ်မံန့ၣ် လၢညါအိၣ်လီၤစဲးနီၤ ပစိာ်လၢစလံၤ လၢညါစလံၤဂီၤဂီၤဒဲးကျါလီၤမး เนี่ย แล้วตอนเด็กๆ ห้องนอนจะเป็น มันจะมี အကဲ အ ห้องครัว နီၤ တၢ်ဂ့ၢ်တၢ်ဖီလီၤ လၢတၢ်ဂ့ၢ်ဒ်ထံၣ်လီၤမ့ၢ် အခံတိၢ်လၢဒီး ကဖံတိၢ်မုၢ်ဆါလၢန့ၣ် တိၢ်မုၢ်ဆါရဲၣ်ဒဲးခါန့ၣ် ဃ့ခိၣ်နီၤ ဃ့ခိၣ် ကဲဃ့ခိၣ် အံၤခါန့ၣ် ပကပၢၢ်လီၤ ပတဲကီးန့ၣ် ခါန့ၣ် ကဲဒၢးန့ၣ်ဝံၤလံမး ဒၢးလၢညါန့ၣ် မၤစဲးဆိမး ယမ့ၢ်ဆိကမိၣ်န့ၣ် ဒုးခုကဖံ ပဖံ ပဖံပဖုအဒၢးန့ၣ် လၢညါန့ၣ် လီၤဂာ်စဲးကဲ မ့ၢ်အတလံ ပအိၣ်ဘၣ်စ့ၢ်ကီးလၢညါန့ၣ်မ့ၢ်နီၤ အိၣ်စ့ၢ်ကီးလၢညါန့ၣ်န့ၣ် ဒုး ဟီၣ် အိၣ်ခံ ဟီၣ် မ့ၢ်ကပမံၤလၢတၢ်ဂ့ၢ်အလီၢ် မ့ၢ်န့ၣ် နမိၢ်မံဖဲ အံၤတဟီၣ်အံၤခါကၠီန့ၣ်မူ အမိၢ်ဟီၣ်တၢ်ဝဲအကွၢ်ဆူၣ်ဒီးဖဲတၢ်ခဲအံၤ ကဲကပအၢတၢ်ဟူးဃ့ဒ်စဲးမး အဝဲန့ၣ် အမိၢ်ဟီၣ်န့ၣ် ကွၢ်ဆူၣ်လီၤတၢ်ဖဲတၢ်ခဲတၢ် ဟီၣ်န့ၣ် လၢညါန့ၣ် အမိၢ်ဒုးအဆူၣ်န့ၣ် အမိၢ်မၤနာ်က့ၤအနၢ်တၢ် အမိၢ်ဒုးအလၢဟီၣ်တၢ် တၢ်ခဲတၢ်လီၤစၢ်စု လီၤစၢ်စု လီၤစၢ်စု အနီၢ်ကီၢ်တၢ်ခဲန့ၣ် ခုဘၣ် ဒၢးခဲလီၤဂာ်ကဲ OK ခါန့ၣ်တကးကဲဒီးနီၤ OK အံၤခါန့ၣ် ကးမူၣ် ကးမူၣ်နီၤ ကးမူၣ်ဘိခဲပညီဆါလၢညါရၣ်နီၤ ဒီပုၢ်ဝဲၢ်တၢ်ခဲဒုး တၢ်ခံခံတထံၣ်လၢပစၢစးစၢတၢ်ဒီ ထူအနၢ်နီၤ ညါအုးတၢညါ တမ့ၢ်ဝဲ လၢထီနီအုး စဲးချံ ขายอะไรคะ ကွၢ်လံပၢ် မၤပိာ်စၢ်နီၤ ယဲ ဘၣ်နီၤ တၢ်လီၤ ထံ ကဖဒၣ် နကအီၣ်ကဟ့ၣ်စဲးချံတၢ် အန့ၣ်ညါစူနီၤ ညါစူ 1 ကံလိ 20 1 ကံလိ 20 နီၤ ကံလိ 20 အ့န့ၣ်လၢစဲးချံစဲးဆၢ အ့ကဝီၤ အ့ခါန့ၣ်န့ၣ်ဒုး အ့ခါန့ၣ် တၢ်ကလုာ်ကလီၤလၢယကဲ အိ နီၢ်ဒ့နခွါယဲ ထံထံခါယဲအံၤ ပစိလၢညါ ใช่ไหม အကဲစိဒၢဒဲး တခဲလီၤဂာ်ကဲနီၢ်ကီၢ် မ့ၢ် အတ့လီၤစိတၢ်ဝဲဘၣ်ဘၣ်ထုအထုအအိၣ်ထီၣ်မ့ၢ်နီၤ မၤလီၤဝဲလၢပျံၤဒဲးခါ ပှၤန့ၣ် ပစံၣ်ညါတၢ်ဖးဘၣ်စီၤတၢ်လၢအအိၣ်ဖဲနီၤ ယဆိကမိၣ်န့ၣ် လၢယဖိစၢ်န့ၣ်ဒုး ယထံၣ်ဘၣ်ဒ်ရၣ်ကျါနီၤ မ့ၢ်တၢ်လၢနူအ့အီၤကၠိန့ၣ် နူအ့အီၤန့ၣ် တထံၣ်န့ၣ်ဘၣ်ဘၣ် တထံၣ်ဘၣ်လၢၤဝဲဘၣ် ဖဲတၢ်လၢပျၢၤကဲန့ၣ် ပထံၣ်ဘၣ်ဒ်လၢပဖုပဖံစိအီၤက့ၤပှၤလၢညါနီၤ မ့ၢ်လၢညါန့ၣ်ဒုး ပဒၢန့ၣ် မၤစးစီၤဒီး ဒၢစ့ဒ်စီၤတၢ်ခဲဒီး လီၤဂာ်ကဲ လီၤစးစုယူၣ်ဒိၣ်မးလီၤတၢ်ခဲ နကွၢ်ဖဲဆဲးယဲ မူအူလၢညါခဲယဲ ယတထံၣ်အီၤလၢၤကဲနီၤ ပမၤဝဲဖဲတၢ်ကပၤ ထဲ ထဲ OK ဒီပုၢ်ဝဲၢ် ခဲခဲန့ၣ် ပကွၢ်ဒီးန့ၣ် ပဒုးကွၢ်လီၤနၤတစဲးဖိလီၤလီၤနီၤ ဒီပုၢ်ဝဲၢ်လၢ ဘၣ်သ့ၣ်ညါတၢ်ဘၣ်ဃးဒီးဝ့ၢ်ကံၢ်မဲမ့ၢ်ဂ့ၤနီၤ မ့ၢ်ဟဲကွၢ်ဒီဒီးဟဲမၤလိစ့ၢ်ကီးစ့ၢ်နီၤ, မ့ၢ်ဧါနူ, မ့ၢ်, မ့ၢ်, ဖိသၣ်ဟိ, ဖိသၣ်ဟိမ့ၢ်ဘၣ်လဲၣ် 10, ဘၣ်ဆၣ်ပှၢ်န့ၣ် 20, မ့ၢ်ကီလါန့ၣ် ဒိၣ်ကီၢ်ဆံၣ်ကဲ, ဒိၣ်ကီၢ်ဆံၣ်ကဲ, မ့ၢ် အန့ၣ်တၢ်ညါန့ၣ်မၤလိဘၣ်သးစဘျုးစၢ်ယါ ဖးအါက့နီၤ, မ့ၢ်နီၤ ဖိသၣ်လၢခံလၢလာ်န့ၣ် တပိာ်သ့ၣ်ညါလၢတၢ်လၢခံလၢပျၢၤကျါန့ၣ်မး, ယဆိကမိၣ်ဒီး မ့ၢ်ဟဲကွဲ နဖိနလံၤဂၤန့ၣ် ဟဲကွၢ်ဒီးန့ၣ် ယဆိကမိၣ်ကန့ၢ်ဘၣ်တၢ်မၤလိအါနီၤ, ပဒုးကွၢ်နၤခါန့ၣ် အတစဲးဖိလီၤနီၤ, ပမ့ၢ်တဲန့ၣ် အနီၢ်နီၢ်န့ၣ် အအိၣ်ဒၣ်မး, ဒီး မ့ၢ်သ့ၣ်ညါ တၢ်မိၢ်မိၢ်သ့ၣ်ညါစးအါထီၣ်ဘၣ်ဃးဒီးပြးဘၣ်ဆၣ်တၢ်လၢခံလၢပျၢၤတၢ်အိၣ်အသးလၢညါန့ၣ်န့ၣ်ဒီး ယဆိကမိၣ်ဒီး ကကဲတၢ်လၢအဂ့ၤဒိၣ်မးမး နမ့ၢ်ဟဲကွဲဖိလံၤ, ဘၣ်တဘျီဘၣ်န့ၣ် ပကဲန့ၣ် ပှၤသးပှၢ်န့ၣ် ဘၣ်တဘျီဘၣ်န့ၣ် ပတပိာ်သ့ၣ်ညါဒ်ဘၣ်နီၤ, OK နီၤ တၢ်န့ၣ်ညါ မ်ကဆိၣ်ဂ့ၤကဆိၣ်ဂ့ၤက့ၤဒီပုၢ်ဝဲၢ်ကိးနီၢ်ဂၤဒဲးနီၤ, ကွၢ်ဒီဒီဟ့ၣ်ဂံၢ်ဟ့ၣ်ဘါပှၤ, ဒီးထီၣ်ဘၣ်စးပနီၣ်ဒ်လဲၣ်, ကိး like ကိး share ကိး subscribe ကဒံ တဂ့ၤနီၤ, မ်ယွၤဆိၣ်ဂ့ၤ, bye bye.